ဖျါထီၣ်လံာ်စီဆှံတဆၢဒ် ပဒီပုၢ်ဝဲၢ်မုၣ်လၢကဟ့ၣ်တၢ်ကစီၣ်ဃုထၢဝဲအသိးန့ၣ်လီၤ. ဖျါဖဲ 1 သ့းစၤလနံ အဆၢဒိၣ် 3 အဆၢဖိ 8, 1 သ့းစၤလနံ အဆၢဒိၣ် 3 အဆၢဖိ 8. အဂ့ၢ်ဒ်အံၤ, ခဲကနံၣ်အံၤ သုမ့ၢ်အိၣ်ဂၢၢ်ဆိးကျၢၤလၢကစၢ်အပူၤဒီးပမူပဝဲလီၤ. ဖးကဒီးတဘျီ, အဂ့ၢ်ဒ်အံၤ, ခဲကနံၣ်အံၤ သုမ့ၢ်အိၣ်ဂၢၢ်ဆိးကျၢၤလၢကစၢ်အပူၤဒီးပမူပဝဲလီၤ. ဆၢကတီၢ်ခဲအံၤန့ၣ် ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ပပုၢ်သရၣ်မုၣ်ဆၢလီၤအဲၣ်ဝါန့ၣ်လီၤ. အဝဲန့ၣ်အိၣ်ဝဲဒၣ်လၢကီၢ်ဆီထံး, ဘၣ်ထွဲဒီးသီလါဟ့ခရံာ်တၢ်အိၣ်ဖှိၣ်, အဝဲမၤလိဝဲဒၣ်မံၤလၤဒိၣ်အကတၢၢ်တနံၤစ့ၢ်ကီးန့ၣ်လီၤ. ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲစုပူၤ. ပှၤလၢအဂ့ၤကိးဒံနီၢ်ဂၤဒဲး, တၢ်ဘျုးဒိၣ်နီၢ်မးန့ၣ်လီၤ. တၢ်ဆိကတၢၢ် ယနီၢ်ကစၢ်ဒၣ်ယဲ ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢယဒိးန့ၢ်ဘၣ်တၢ်ဆၢကတီၢ်ခွဲးဂ့ၤယာ်ဘၣ် လၢယကဟဲဒီးဖံးလိမၤဒိးဘၣ်တၢ်လၢ ပမိၢ်လံာ်စီဆှံကၠိတဖျၢၣ်ညါအံၤ, ဒီးဒ်န့ၣ်အသိးန့ၣ် ယနီၢ်ကစၢ်ဒၣ်ယဲန့ၣ် ယစံးဘျုးဘၣ်စ့ၢ်ကီးဒ် မိၢ်ပၢ်ခိၣ်နၢ်သရၣ်သမါ လၢဟ့ၣ်ဝဲဒၣ်ပဝဲဒီပုၢ်ဝဲၢ်ဖိလၢဖျိကၠိသ့ၣ်တဖၣ် ဒ်သိးဒီးပကဟံးန့ၢ်ဝဲဒၣ်တၢ်ရဲၣ်တၢ်ကျဲၤ လၢမုၢ်ဂီၤဒီးကတီၢ်နၣ်ရံၣ်အဃိန့ၣ် ပစံးဘျုးဘၣ်ဝဲဒၣ်မိၢ်ပၢ်ခိၣ်နၢ်သရၣ်သမါကိးဒံနီၢ်ဂၤဒဲးန့ၣ်လီၤ. ဒီးဒ်န့ၣ်အသိး မုၢ်ဂီၤဒီးကတီၢ်နၣ်ရံၣ်စ့ၢ်ကီးန့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢယဒိးန့ၢ်ဘၣ်ဝဲဒၣ်တၢ်ဆၢကတီၢ်ခွဲးဂ့ၤယာ်ဘၣ် လၢယကဘၣ်ဟ့ၣ်ခီဟ့ၣ်နီၤဝဲဒၣ် ကစၢ်ယွၤအကလုၢ်ကထါ လၢမုၢ်တဂီၤဒီးကတီၢ်နၣ်ရံၣ်အံၤအဃိန့ၣ်လီၤ. ဒီးဒ်န့ၣ်အသိး မုၢ်တဂီၤဒီးကတီၢ်နၣ်ရံၣ်အံၤ ဒ်ပဝဲပဒီပုၢ်ဝဲၢ်မုၣ် ပှၤပလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံတတီၤ ဖျါဝဲဒၣ်ဖဲလံာ် 1 သ့းစၤလနံ အဆၢဒိၣ် 3 အဆၢဖိ 8, လံာ် 1 သ့းစၤလနံ အဆၢဒိၣ် 3 အဆၢဖိ 8. အဂ့ၢ်ဒ်အံၤ, ခဲကနံၣ်အံၤ သုမ့ၢ်အိၣ်ဂၢၢ်ဆိးကျၢၤလၢကစၢ်အပူၤဒီးပမူပဝဲလီၤ. အဂ့ၢ်ဒ်အံၤ, ခဲကနံၣ်အံၤ သုမ့ၢ်အိၣ်ဂၢၢ်ဆိးကျၢၤလၢကစၢ်အပူၤဒီးပမူပဝဲလီၤ. မုၢ်တဂီၤဒီးကတီၢ်နၣ်ရံၣ်အံၤန့ၣ် ယပာ်လီၤဝဲဒၣ်ယတၢ်ဂ့ၢ်ဖိအခိၣ်တီလၢအမ့ၢ်ဝဲဒၣ် အိၣ်ဂၢၢ်ကျၢၤလၢခရံာ်အပူၤ, အိၣ်ဂၢၢ်ကျၢၤလၢခရံာ်အပူၤ. တၢ်ကတိၤလၢညါ ပဝဲလၢပဟဲအိၣ်မူဝဲဒၣ်လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ် ပဘၣ်လဲၤခီဖျိ ကွၢ်ဆၢၣ်မဲာ်ဝဲဒၣ်တၢ်လွဲၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါကလုာ်အါမျိုးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပဝဲသ့ၣ်တဖၣ် ဒ်ပမ့ၢ်ဝဲဒၣ်ယွၤအတၢ်ဘၣ်တ့သ့ၣ်တဖၣ်အသိးန့ၣ် ကစၢ်ယွၤန့ၣ် အဝဲတ့လီၤပှၤန့ၣ် တမ့ၢ်ဝဲဒၣ်လၢတၢ်ကလီကလီဘၣ်. အဝဲအိၣ်ဒီးအတၢ်တိာ်လၢပဝဲနၤယၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တကးဒံးဘၣ်န့ၣ် အဝဲဟ့ၣ်စ့ၢ်ကီးပှၤ တၢ်သ့တၢ်ဘၣ်, ဒ်န့ၣ်အသိးတၢ်သ့တၢ်လၢ်, ဒီးတၢ်သ့ၣ်ညါနၢ်ပၢၢ် လၢပဟဲအိၣ်မူဒီးပကအိၣ်မူဘၣ်ထွဲဝဲဒၣ်လၢဟီၣ်ခိၣ်တဘ့ၣ်အံၤ ဟီၣ်ခိၣ်တဖျၢၣ်အံၤအပူၤ, ဒီးပကလဲၤခီဖျိဘၣ်ဝဲဒၣ်တၢ်တၢ်သ့ၣ်တဖၣ်စ့ၢ်ကီးန့ၣ်ကအိၣ်ဝဲဒၣ်လီၤ. ဒီးတကးဒံးဘၣ်န့ၣ် အဝဲဟ့ၣ်စ့ၢ်ကီးပှၤ အဝဲအကလုၢ်ကထါ, ဒီးတကးဒံးဘၣ်န့ၣ် ဟ့ၣ်စ့ၢ်ကီးဒံးပှၤ တၢ်စူၢ်တၢ်နာ် လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်, ဒ်သိးဒီးပကဒိးန့ၢ်ဘၣ်ဝဲဒၣ် တၢ်အုၣ်က့ၤခီၣ်က့ၤလၢပတၢ်အိၣ်မူအပူၤ, ဒီးဒ်န့ၣ်အသိး ဒ်သိးဒီးပကသ့မ့ၢ်ဝဲဒၣ်ပှၤသ့ၣ်တဖၣ် လၢအိၣ်မူဒီးမၤနၢၤတၢ်လၢဟီၣ်ခိၣ်အတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိန့ၣ် မုၢ်ဂီၤဒီးကတီၢ်နၣ်ရံၣ်အံၤ ပကဒုးသ့ၣ်နီၣ်ထီၣ်က့ၤလိာ်သကိးပသး ဒီးပကမၤလိသကိးတၢ်ဂ့ၢ်ဖိလၢအမ့ၢ်ဝဲဒၣ် အိၣ်ဂၢၢ်ကျၢၤလၢခရံာ်အပူၤ, အိၣ်ဂၢၢ်ကျၢၤလၢခရံာ်အပူၤ. ပမ့ၢ်ကွၢ်ဝဲဒၣ်လံာ်စီဆှံ 1 သ့းစၤလနံ အဆၢဒိၣ် 3 ဝဲအံၤန့ၣ် မ့ၢ်ဝဲဒၣ် စီၤပီလူး အဝဲအတၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤတံၤမသ့းဖိလၢ ပှၤတံၤမသ့းဖိလၢအစူၢ်က့ၤနာ်က့ၤတၢ်သ့ၣ်တဖၣ် ဒ်သိးဒီး အဝဲသ့ၣ်တဖၣ်ကသ့အိၣ်ဂၢၢ် ကသ့ဆၢထၢၣ်ဂၢၢ်ကျၢၤ လၢအတၢ်စူၢ်တၢ်နာ် ဖဲလၢတၢ်နးတၢ်ဖှီၣ်မ့ၢ်ဟဲဘၣ်အီၤအဆၢကတီၢ်ဒၣ်လဲာ်န့ၣ်လီၤ. ခီဖျိလၢတၢ်စူၢ်တၢ်နာ်အဃိန့ၣ် ပှၤတံၤမသ့းဖိသ့ၣ်တဖၣ်မ့ၢ်ဂ့ၤ, ပှၤသ့းစၤလနံဖိသ့ၣ်တဖၣ်မ့ၢ်ဂ့ၤန့ၣ် ဘၣ်တၢ်မၤအၢမၤနးအီၤ, ဘၣ်တၢ်မၤအၢမၤသီအီၤစ့ၢ်ကီးန့ၣ်လီၤ. အဃိသတးန့ၣ် စီၤပီလူးအနီၢ်ကစၢ်ဒၣ်ဝဲန့ၣ် အဝဲဟ့ၣ်ဂံၢ်ဟ့ၣ်ဘါ ဒီးဒုးဆူၣ်ထီၣ်ဝဲဒၣ် ဒ်သိးဒီးအဝဲသ့ၣ်တဖၣ်ကဆၢထၢၣ်ဒီးကအိၣ်ဂၢၢ်ကျၢၤဝဲဒၣ်လၢအတၢ်နာ်အပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် လၢမုၢ်မဆါတနံၤအံၤ ပဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်, ဒီးဒ်န့ၣ်အသိးပဒိးန့ၢ်ဘၣ်ဝဲဒၣ် တၢ်သဘျ့လၢပကဘူၣ်ထီၣ်ဘါထီၣ်ယွၤ, ဒီးဒ်န့ၣ်အသိး လၢပတၢ်စူၢ်တၢ်နာ်အပူၤစ့ၢ်ကီးန့ၣ် ပဒိးန့ၢ်ဘၣ်ဝဲဒၣ် တၢ်သဘျ့လၢပတၢ်စူၢ်တၢ်နာ်သ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်က့ၤဝဲဒၣ်လၢ တၢ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ဒ်သိးသိးစ့ၢ်ကီးန့ၣ်လီၤ. ပတၢ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်န့ၣ် အိၣ်ဝဲဒၣ်အါကလုာ်အါမျိုး လၢအမ့ၢ်ဝဲဒၣ် တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး ကျိၣ်စ့တၢ်ဃံးတၢ်စ့ၤသ့ၣ်တဖၣ်မ့ၢ်ဂ့ၤ, တၢ်သံတၢ်ပှၢ်သ့ၣ်တဖၣ်မ့ၢ်ဂ့ၤ, တၢ်ဒုးတၢ်ယၤသ့ၣ်တဖၣ်န့ၣ် အိၣ်ဝဲဒၣ်အါကလုာ် ဒ်န့ၣ်အသိးလၢ ပတၢ်ဖံးလိမၤဒိးအပူၤစ့ၢ်ကီးမ့ၢ်ဂ့ၤ, လၢပတၢ်ဖံးတၢ်မၤအပူၤစ့ၢ်ကီးန့ၣ် ပကွၢ်ဆၢၣ်မဲာ်ဘၣ်ဒီးတၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. အဃိသတးန့ၣ်နီၤ တၢ်လၢတၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်န့ၣ် ပဟးဆှဲးဝဲဒၣ်တသ့ဘၣ်. ပမ့ၢ်တလဲၤခီဖျိဘၣ်လၢမုၢ်မဆါတနံၤဘၣ်ဆၣ်သနာ်က့န့ၣ်နီၤ မုၢ်တနံၤန့ၣ် ပကလဲၤခီဖျိဘၣ်စ့ၢ်ကီးန့ၣ်လီၤ. အဃိဒီး ပဝဲသ့ၣ်တဖၣ်န့ၣ် ပမ့ၢ်ဝဲဒၣ်ပှၤသ့ၣ်တဖၣ်လၢအဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲန့ၣ်လီၤ. ဒ်န့ၣ်အသိး ဖဲလၢတၢ်ကီတၢ်ခဲဟဲဘၣ်ပှၤအခါန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢပဝဲနၤယၤသ့ၣ်တဖၣ်အဂီၢ်န့ၣ်လီၤ. တၢ်သံကွၢ်တၢတဘီလၢမ့ၢ်ဝဲဒၣ် ဖဲလၢနဂီၢ်ဟီၣ်ခိၣ်အံၤ တၢ်မုာ်တၢ်ခုၣ်တအိၣ်လၢၤဘၣ်အဆၢကတီၢ်န့ၣ် နကမၤဒ်လဲၣ်. ခံမံၤတမံၤန့ၣ် ဒ်ပမ့ၢ်ဝဲဒၣ်ပှၤခရံာ်ဖိတဂၤ ဖဲပဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ကီတၢ်ခဲအဆၢကတီၢ်န့ၣ် ပကပာ်ဖျါထီၣ်ပတၢ်ပာ်သူၣ်ပာ်သး ဒီးပသကဲးပဝး ဒီးပက respond က့ၤတၢ်ဒ်လဲၣ်. ဒီးသၢမံၤတမံၤန့ၣ် ဒ်သိးဒီး ပတၢ်နာ်ကဆူၣ်ထီၣ်ဝဲအဂီၢ်န့ၣ် ပမၤကသ့ဒ်လဲၣ်. ဒီပုၢ်ဝဲၢ်သးဘိသ့ၣ်ဧၢ, မုၢ်မဆါတနံၤညါအံၤ ပဝဲဒၣ်သ့ၣ်တဖၣ်န့ၣ် ပကွၢ်ဆၢၣ်မဲာ်ဘၣ်ဒီး ထံဂ့ၢ်ကီၢ်ဂ့ၢ်တၢ်သဘံၣ်သဘုၣ် ဒ်န့ၣ်အသိး တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, တၢ်ဒုးတၢ်ယၤသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ဟံၣ်ဖိဃီဖိဒၣ်လဲာ်လီၤမၢ်ကွံာ်ဝဲဒၣ်န့ၣ် အိၣ်စ့ၢ်ကီးဝဲဒၣ်လီၤ. တၢ်သ့ၣ်တဖၣ်အံၤန့ၣ် တမ့ၢ်ဝဲဒၣ် မ့ၢ်ဝဲဒၣ်တၢ်တခါလၢပတနၢ်ပၢၢ်အီၤဘၣ်, ဒီးဒ်န့ၣ်အသိး မ့ၢ်တၢ်တခါလၢပလဲၤခီဖျိဘၣ်အီၤ, ဒီးဒ်န့ၣ်အသိး မ့ၢ်ဝဲဒၣ်တၢ်တခါလၢအနးဒိၣ်မးလၢပဝဲနၤယၤသ့ၣ်တဖၣ်အဂီၢ်န့ၣ် ပသ့ၣ်ညါစ့ၢ်ကီးဝဲဒၣ်န့ၣ်လီၤ. တဘျီန့ၣ်နီၤ သရၣ်တဂၤန့ၣ် ဘၣ်တၢ်သံကွၢ်အီၤ, တၢ်သံကွၢ်ဖိတခါလၢကဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤဂုၤပှၤဂၤအဂီၢ်န့ၣ် ဘၣ်တၢ်သံကွၢ်အီၤလၢ ဖဲတၢ်ကီတၢ်ခဲဘၣ်နၤ ဒ်သိးဒီးနလဲၤခီဖျိကန့ၢ်ကသ့အဂီၢ်န့ၣ် နကဟ့ၣ်ဂံၢ်ဟ့ၣ်ဘါလီၤနသးဒ်လဲၣ်, ဒီးနကဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤဂုၤပှၤဂၤဒ်လဲၣ်. ဖဲန့ၣ်ဆၢကတီၢ်န့ၣ်နီၤ အဝဲစံးဆၢက့ၤဝဲဒၣ် ဒ်သိးဒီးပကသ့တုၤတၢ်ကီတၢ်ခဲသ့ၣ်တဖၣ် ပလဲၤခီဖျိဝဲဒၣ်ကန့ၢ်အဂီၢ်န့ၣ် ပကဘၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢတၢတဘီန့ၣ် ကဲထီၣ်ပှၤလၢအမၤလိန့ၢ်တၢ်လၢတၢ်ကီတၢ်ခဲသ့ၣ်တဖၣ်အပူၤ, ကဲထီၣ်ပှၤလၢအမၤလိန့ၢ်တၢ်လၢတၢ်ကီတၢ်ခဲသ့ၣ်တဖၣ်အပူၤ, ခံမံၤတမံၤန့ၣ် မ်ပသုတမ့ၢ်ဝဲဒၣ်ပှၤသ့ၣ်တဖၣ်လၢဆိကမိၣ်လီၤဒၣ်အသး ထီဘိလၢပဘၣ်အိၣ်ဒၣ်လၢပှၤတူၢ်ဘၣ်တၢ်အလီၢ်တဂ့ၤ. ဒီးဒ်န့ၣ်အသိးန့ၣ်နီၤ အဝဲတဲကဒီးဝဲဒၣ်လၢ ပမ့ၢ်ဆိကမိၣ်လီၤဒၣ်ထဲလၢပတၢ်ကီတၢ်ခဲ, ပမ့ၢ်ကွၢ်လီၤဒၣ်ထဲလၢပတၢ်ကီတၢ်ခဲန့ၣ် ပကသးပ့ၤနီၣ်ကွံာ်ဝဲဒၣ်တၢ်လၢပကဘၣ်မၤ, ဒီးပကသးပ့ၤနီၣ်မၤလိန့ၢ်တၢ်လၢပတၢ်ကီတၢ်ခဲသ့ၣ်တဖၣ်အံၤအပူၤ, ဒီးဒ်န့ၣ်အသိး ပကထံၣ်ထဲပတၢ်ကီတၢ်ခဲ ဒီးပကထံၣ်စ့ၢ်ကီးဝဲဒၣ်ပှၤဂုၤပှၤဂၤအတၢ်ကမၣ်သ့ၣ်တဖၣ်အါန့ၢ်ဒိၣ်န့ၢ်ဒံးအလီၢ်န့ၣ်လီၤ. ဒီးအဂၤတခါန့ၣ် အဝဲတဲဝဲဒၣ်လၢ ပမ့မ့ၢ်ပှၤသ့ၣ်တဖၣ်လၢဆိကမိၣ်လီၤဒၣ်အသးထီဘိလၢအိၣ်ဒၣ်လၢတၢ်ကီတၢ်ခဲအလီၢ်န့ၣ် အဆၢအဘျီန့ၣ် ပတၢ်နာ်သ့ၣ်တဖၣ်န့ၣ် ကကဒံကဒါ ဒီးပကွၢ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်န့ၣ် ကအါန့ၢ်ဒံး ပကဃုဝဲဒၣ်တၢ်အဆၢသ့ၣ်တဖၣ်န့ၣ်လီၤ. သနာ်က့န့ၣ် မ့မ့ၢ်ပှၤလၢအမၤလိန့ၢ်တၢ်လၢတၢ်ကီတၢ်ခဲအပူၤန့ၣ် အဝဲသ့ၣ်တဖၣ်ကဃုဝဲဒၣ်တၢ်အဆၢအဂ့ၤကတၢၢ် ဒီးကအိၣ်မူ ဒီးဂုာ်ကျဲးစၢးဝဲဒၣ်အဂ့ၤကတၢၢ်လၢတၢ်ကီတၢ်ခဲတခါအံၤအဖီခိၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး အဝဲအနီၢ်ကစၢ်ဒၣ်ဝဲန့ၣ် ကပာ်လီၤဝဲဒၣ်အသးလၢတၢ်ကီတၢ်ခဲတခါအံၤန့ၣ် မ့ၢ်ဝဲဒၣ်ဒ်သိး ကစၢ်ယွၤအဲၣ်ဒိးဒုးဒိၣ်ထီၣ်ဝဲဒၣ်အသးအနီၢ်ခိအတၢ်ဆိကမိၣ်, ဒီးကစၢ်ယွၤအဲၣ်ဒိးဒုးဒိၣ်တုာ်ခိၣ်ပှဲၤဝဲဒၣ် အဝဲအဃိန့ၣ် ဘၣ်လဲၤခီဖျိဘၣ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်အံၤ, ဒီးကစၢ်ယွၤပျဲဝဲဒၣ်လၢတၢ်ကီတၢ်ခဲသ့ၣ်တဖၣ်အံၤန့ၣ် ကဟဲဘၣ်အီၤန့ၣ်လီၤ. မ့မ့ၢ်ပှၤလၢအပာ်လီၤဒၣ်အသးထီဘိလၢ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲတဘိယူၢ်ဃီန့ၣ် လၢခံန့ၣ် အဝဲကဆိကမိၣ်စ့ၢ်ကီးဝဲဒၣ်လၢတၢ်အံၤန့ၣ် မ့ၢ်ဝဲဒၣ်ကစၢ်ယွၤအတၢ်စံၣ်ညီၣ်ဧါန့ၣ် လၢတၢ်သ့ၣ်တဖၣ်အံၤအဖီခိၣ်န့ၣ် အဝဲကအိၣ်ဝဲဒၣ်ဒီးတၢ်သးကဒံကဒါစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ဝဲဒၣ်ပှၤလၢအမၤလိန့ၢ်ဝဲဒၣ်တၢ်သ့ၣ်တဖၣ်န့ၣ် မ့ၢ်ပှၤလၢအဃုထံၣ်န့ၢ်ဝဲဒၣ်တၢ်အဆၢအဂ့ၤကတၢၢ်, ဒီးဂုာ်ကျဲးစၢးအိၣ်မူက့ၤဝဲဒၣ်အဂ့ၤကတၢၢ်, ဒီးတကးဒံးဘၣ်န့ၣ် ဒ်သိးဒီးအဝဲသ့ၣ်တဖၣ်သုတလီၤဘှံးဒီးသုတလီၤမၢ်ဝဲဒၣ်လၢတၢ်ကီတၢ်ခဲသ့ၣ်တဖၣ်အံၤအပူၤန့ၣ် အဝဲသ့ၣ်ဂုာ်ကျဲးစၢး ဒီးဃုမၤစၢၤက့ၤဝဲဒၣ်ပှၤလၢအဘၣ်ကီဘၣ်ခဲသ့ၣ်တဖၣ်န့ၣ်လီၤ. ဒီးတမ့ၢ်ဝဲဒၣ်လၢအဝဲသ့ၣ်တဖၣ်န့ၣ် ဘၣ်မုာ်ဘၣ်ခုၣ်အဃိဘၣ်, မ့မ့ၢ်တခီန့ၣ်နီၤ အဝဲသ့ၣ်တဖၣ်အိၣ်ဒီး မ့ၢ်ပှၤသ့ၣ်တဖၣ်လၢသးအိၣ်ဒီးမၤစၢၤက့ၤဝဲဒၣ်ပှၤလၢအဘၣ်ကီဘၣ်ခဲ လၢတၢ်ကီတၢ်ခဲသ့ၣ်တဖၣ်အံၤအပူၤဒၣ်လဲာ်န့ၣ်လီၤ. မ့မ့ၢ်ပှၤလၢအအိၣ်ဝဲဒၣ်လၢ ပှၤတူၢ်ဘၣ်ခီၣ်ဘၣ်တၢ်အလီၢ်ထီဘိတဂၤန့ၣ် အဝဲကအိၣ်ဝဲဒၣ်ဒီးတၢ်သးအုးထီဘိ, ဒီးဒ်န့ၣ်အသိး လၢပှၤဂုၤပှၤဂၤအဂီၢ်ဒၣ်လဲာ်န့ၣ် ကဟ့ၣ်ဝဲဒၣ်တၢ်ဆၢကတီၢ်စ့ၢ်ကီးန့ၣ် တအိၣ်ဝဲဒၣ်လၢအဂီၢ်ဘၣ်. ဘၣ်မနုၤဃိလဲၣ်န့ၣ် ခီဖျိလၢ အဝဲဆိကမိၣ်လီၤဒၣ်သးထီဘိလၢအိၣ်ပှဲၤမးဒီး တၢ်ကီတၢ်ခဲအဃိန့ၣ်လီၤ. လၢတၢ်န့ၣ်အဃိန့ၣ် ပကသ့မ့ၢ်ဝဲဒၣ်ပှၤသ့ၣ်တဖၣ်လၢအအိၣ်မူဒီးပာ်သူၣ်ပာ်သး, ဒီးပက respond က့ၤပတၢ်ကီတၢ်ခဲသ့ၣ်တဖၣ်အံၤအဖီခိၣ်န့ၣ် ပကထံၣ်က့ၤဝဲဒၣ်တၢ်လၢအကပီၤ, ပမ့ၢ်ထံၣ်ဝဲဒၣ်တၢ်လၢတၢ်ခံးထီဘိတဘိယူၢ်ဃီန့ၣ် အါစုအါဘျီန့ၣ် ပသးသ့ၣ်တဖၣ်န့ၣ်ကဒ့ဒီး, ဒီးပကသးပ့ၤနီၣ်ကွံာ်ဝဲဒၣ်ကစၢ်ယွၤအတၢ်ဆိၣ်ဂ့ၤ, ဒီးပကသးပ့ၤနီၣ်ကွံာ်ဝဲဒၣ်ယွၤအတၢ်တိာ်လၢပဂီၢ်စ့ၢ်ကီးန့ၣ်လီၤ. တၢတဘီန့ၣ် ပသုတမ့ၢ် ပသုတဟူးတဝးလၢတၢ်နးတၢ်ဖှီၣ်အပူၤတဂ့ၤ, ပသုတဟူးတဝးလၢတၢ်နးတၢ်ဖှီၣ်အပူၤတဂ့ၤ. လံာ်စီဆှံန့ၣ်ဖျါဝဲဒၣ်ဖဲလံာ် 1 သ့းစၤလနံ အဆၢဒိၣ် 1 အဆၢဖိ 3 န့ၣ်လီၤ. ပမ့ၢ်ကွၢ်ဝဲဒၣ်လံာ်စီဆှံတဆၢဝဲအံၤန့ၣ် အဝဲန့ၣ်ပာ်ဖျါထီၣ်ဝဲဒၣ် ဖဲတၢ်ကီတၢ်ခဲ မ့ၢ်ဟဲဘၣ်ပှၤအဆၢကတီၢ်န့ၣ် ပသုတမ့ၢ်ပှၤသ့ၣ်တဖၣ်လၢအသးဒ့ဒီကွံာ်တဂ့ၤ, ဒီးပသုတမ့ၢ်ပှၤသ့ၣ်တဖၣ်လၢအလဲၤကမၣ်တၢ်တဂ့ၤ. ပဝဲတနီၤနီၤန့ၣ် ခီဖျိလၢ တၢ်ကီတၢ်ခဲတၢ်ဆီၣ်သနံးပှၤအါတလၢအဃိန့ၣ် ပဟ့ၣ်ဝဲဒၣ်အဃၣ်, ဒီးပသးပ့ၤနီၣ် ပမၤက့ၤဝဲဒၣ်တၢ်လၢပဘၣ်ပသး, ပလူၤက့ၤဒၣ်ဖဲပသး, ဒီးပသးပ့ၤနီၣ်ကွံာ်ဝဲဒၣ်ကစၢ်ယွၤအတၢ်တိာ်လၢပဂီၢ်န့ၣ်လီၤ. အဃိန့ၣ်ဒီး ပှၤလၢအကွၢ်လီၤထဲဒၣ်အတၢ်ကီတၢ်ခဲန့ၣ် ကမ့ၢ်ဝဲဒၣ်ပှၤသ့ၣ်တဖၣ်လၢအရှုံးန့ၣ်လီၤ. တၢ်ကတိၤအိၣ်ဝဲဒၣ်တဘီ, ပမ့ၢ်ဆိကမိၣ်ဒၣ်ထဲလၢပတၢ်ကီတၢ်ခဲ, ဒီးပတၢ်ကီတၢ်ခဲန့ၣ် ကမ့ၢ်ဝဲဒၣ်တၢ်အကါဒိၣ်လၢပဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်န့ၣ် ကစၢ်ယွၤန့ၣ် အဝဲကွၢ်ဝဲဒၣ်ပတၢ်ပာ်သူၣ်ပာ်သး လၢပကအိၣ်မူဆၢက့ၤဝဲဒၣ်လၢတၢ်ကီတၢ်ခဲဝဲအံၤအဖီခိၣ် ဒ်လဲၣ်အဂ့ၢ်စ့ၢ်ကီးန့ၣ်လီၤ. ကစၢ်ယွၤထံၣ်ဝဲဒၣ်ပတၢ်အိၣ်မူ ဆၢက့ၤလၢတၢ်ကီတၢ်ခဲ, တၢ်ဆီၣ်သနံးဝဲအံၤအဖီခိၣ်အါန့ၢ်ဒံးပတၢ်ကီတၢ်ခဲန့ၣ်လီၤ. ပကဘၣ်မၤဒ်လဲၣ်စ့ၢ်ကီးန့ၣ် အဝဲထံၣ်ဝဲဒၣ်အါန့ၢ်ဒံးပတၢ်ကီတၢ်ခဲစ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်ကီတၢ်ခဲ, တၢ်ဆီၣ်သနံး, တၢ်နးတၢ်ဖှီၣ်သ့ၣ်တဖၣ်န့ၣ် ကဘၣ်ဝဲဒၣ်ပဝဲကိးဒံနီၢ်ဂၤဒဲးလီၤ. တဘျီဘျီန့ၣ်ကဟဲဘၣ်ပှၤ ပတဃုထၢအီၤဘၣ်, ဘၣ်ဆၣ်သနာ်က့န့ၣ် ဟဲဘၣ်ပှၤလၢတၢ်တဆိကမိၣ်ပာ်သူၣ်ပာ်သးအဆၢကတီၢ်ဒၣ်လဲာ်န့ၣ်အိၣ်ဝဲဒၣ်လီၤ. အဃိသတးန့ၣ် တၢ်လၢတၢ်နးတၢ်ဖှီၣ်န့ၣ် တၢ်နးတၢ်ဖှီၣ်တၢ်ကီတၢ်ခဲသ့ၣ်တဖၣ်န့ၣ် ပ control အီၤတသ့ဘၣ်. ဘၣ်ဆၣ်သနာ်က့န့ၣ် တၢ်လၢပ control အီၤသ့န့ၣ် မ့ၢ်ဝဲဒၣ် ပကဘၣ်အိၣ်မူ respond က့ၤတၢ်ကီတၢ်ခဲသ့ၣ်တဖၣ်ဒ်လဲၣ်စ့ၢ်ကီးန့ၣ်လီၤ. လၢတၢ်ကီတၢ်ခဲဝဲအံၤအပူၤန့ၣ် ပကအိၣ်မူဒီးမၤထွဲဒ်လဲၣ်န့ၣ် မ့ၢ်ဝဲဒၣ်တၢ်တခါလၢပကဘၣ်သံကွၢ်လီၤက့ၤပသးန့ၣ်လီၤ. ခံဘီတဘီန့ၣ် တၢ်ပာ်လီၤပှၤလၢတၢ်အံၤအဂီၢ်, ဖျါဝဲဒၣ်ဖဲလံာ် 1 သ့းစၤလနံ အဆၢဒိၣ် 3 အဆၢဖိ 3 န့ၣ်လီၤ. အဲၣ်ဒိးတဲဝဲဒၣ်လၢ တၢ်လၢကဟဲဘၣ်ပှၤသ့ၣ်တဖၣ်န့ၣ် တမ့ၢ်ဝဲဒၣ်တၢ်ဘၣ်စၢၤဘၣ်တီၢ်ဘၣ်. မ့ၢ်ဝဲဒၣ်တၢ်ပာ်လီၤန့ၢ်ပှၤ တၢ်သ့ၣ်ညါဆိပာ်. အခီပညီန့ၣ် တၢ်လၢကစၢ်ယွၤမၤတၢ်ခဲလၢာ်န့ၣ် တမ့ၢ်ဝဲဒၣ် accident ဘၣ်, ဒီးဒ်န့ၣ်အသိးတမ့ၢ်စ့ၢ်ကီးဝဲဒၣ် တၢ်ဘၣ်စၢၤဘၣ်တီၢ်ဘၣ်န့ၣ်လီၤ. တၢ်ကတိၤဖိအိၣ်ဝဲဒၣ်လီၤ. ကိးဘျီဒဲးစ့ၢ်ကီးန့ၣ် ပတဲဝဲဒၣ်လီၤ. တၢ်ခဲလၢာ်န့ၣ် မ့ၢ်ဝဲဒၣ်ကစၢ်ယွၤအတၢ်သုးတၢ်ကျဲၤလီၤ. တမ့ၢ်ဝဲဒၣ်တၢ်ဘၣ်စၢၤဘၣ်တီၢ်ဘၣ်န့ၣ်လီၤ. အဃိသတးန့ၣ်ဒီး တၢ်ကီတၢ်ခဲ တၢ်နးတၢ်ဖှီၣ်တဖၣ်န့ၣ် ပကဘၣ်သ့ၣ်ညါဝဲဒၣ်လၢ တမ့ၢ်ဝဲဒၣ်တၢ်ဘၣ်စၢၤဘၣ်တီၢ်ဘၣ်. လီၤဆီဒၣ်တၢ် လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ် လၢပတၢ်စူၢ်တၢ်နာ်အပူၤန့ၣ် ပကလဲၤခီဖျိဘၣ်ဝဲဒၣ် တၢ်အလွဲၢ်သ့ၣ်တဖၣ်န့ၣ် ကအိၣ်ဝဲဒၣ်အကလုာ်ဒ်န့ၣ်အသိး တၢ်ကီတၢ်ခဲ တၢ်နးတၢ်ဖှီၣ် တၢ်မၤကွၢ်သ့ၣ်တဖၣ်န့ၣ် ကအိၣ်ဝဲဒၣ်အါမးစ့ၢ်ကီး, ဒီးလၢတၢ်မၤကွၢ်သ့ၣ်တဖၣ်အံၤအပူၤန့ၣ် ပကသ့နၢ်ပၢၢ်ဝဲဒၣ်လၢတၢ်သ့ၣ်တဖၣ်အံၤန့ၣ် တမ့ၢ်ဝဲဒၣ်တၢ်ဘၣ်စၢၤဘၣ်တီၢ်ဘၣ်. မ့ၢ်ဒၣ်စဲဃဲး ဒ်ပမ့ၢ်ဝဲဒၣ်ပှၤခရံာ်ဖိတဂၤအသိး, ပဘၣ်လဲၤခီဖျိဝဲဒၣ်တၢ်နးတၢ်ဖှီၣ်, ဒီးတၢ်နးတၢ်ဖှီၣ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ကစၢ်ယွၤအတၢ်တိာ်လၢပဂီၢ်, မ့တမ့ၢ်ဘၣ်ဒီးကစၢ်ယွၤပျဲဝဲဒၣ်လၢကဟဲဘၣ်ပှၤလီၤန့ၣ် ပကဘၣ်သ့ၣ်ညါ ဒီးပကဘၣ်အၢၣ်လီၤဒီးတူၢ်လိာ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲလံာ်ရိမ့ၤအဆၢဒိၣ် 8 အဆၢဖိ 28 ပာ်ဖျါန့ၢ်ပှၤလၢ ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤဒ်တၢ်ကူၣ်ပာ်အသိးတဖၣ်န့ၣ် တၢ်ခဲလၢာ်မၤဃုာ်အသးလၢတၢ်ဂ့ၢ်အဂ့ၢ်လၢအဂီၢ်လီၤ. သၢဘီတဘီန့ၣ် ပကဘၣ်သ့ၣ်ညါဃာ်လၢတၢ်ကီတၢ်ခဲကဟဲဘၣ်ပှၤ, ပကဘၣ်သ့ၣ်ညါဃာ်လၢတၢ်ကီတၢ်ခဲကဟဲဘၣ်ပှၤ ဖျါဝဲဒၣ်ဖဲလံာ် 1 သ့းစၤလနံ အဆၢဒိၣ် 3 အဆၢဖိ 4 န့ၣ်လီၤ. ပမ့ၢ်ကွၢ်ဝဲဒၣ်လၢ လံာ်ရိမ့ၤအဆၢဒိၣ် 5 အဆၢဖိ 3, 4 န့ၣ် ပာ်ဖျါန့ၢ်ပှၤလၢ မ့ၢ်ပသူၣ်ဖှံသးညီလၢတၢ်နးတၢ်ဖှီၣ်အပူၤစ့ၢ်ကီးလီၤ. အဂ့ၢ်ဒ်အံၤ, ပသ့ၣ်ညါလၢတၢ်နးတၢ်ဖှီၣ် မၤအိၣ်ထီၣ်တၢ်ဝံသးစူၤ, ဒီးတၢ်ဝံသးစူၤန့ၣ် မၤအိၣ်ထီၣ်တၢ်မၤကွၢ်အတၢ်အုၣ်အသး, ဒီးတၢ်မၤကွၢ်အတၢ်အုၣ်အသးန့ၣ် ဒုးအိၣ်ထီၣ်ဝဲဒၣ် ဒုးအိၣ်ထီၣ်တၢ်မုၢ်လၢ်လီၤ. ပဟဲအိၣ်မူလၢဟီၣ်ခိၣ်အံၤန့ၣ် ဒ်ကစၢ်ခရံာ်စံးဝဲအသိးလီၤ. ပကဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်နးတၢ်ဖှီၣ်, ဘၣ်ဆၣ်သနာ်က့န့ၣ် ပကဘၣ်ပာ်ဝဲဒၣ်ပသးခုတလ့ၢ်အသိးန့ၣ်, တၢ်နးတၢ်ဖှီၣ်မ့ၢ်ဟဲဘၣ်ပှၤ, ဘၣ်ဆၣ်သနာ်က့န့ၣ် မုၢ်တနံၤန့ၣ် ခီဖျိလၢ ပလဲၤခီဖျိဝဲန့ၢ်သ့ လၢပတၢ်စူၢ်တၢ်နာ်အိၣ်ဂၢၢ်ကျၢၤဝဲအဃိန့ၣ် ပကမၤန့ၢ်ဝဲဒၣ်တၢ်မုၢ်လၢ်, ဒီးပကအုၣ်ဘၣ်ဝဲဒၣ်ပသးလၢပတၢ်ကီတၢ်ခဲသ့ၣ်တဖၣ်အံၤအဖီခိၣ်စ့ၢ်ကီးန့ၣ်လီၤ. တုၤမ့ၢ်တၢ်နးတၢ်ဖှီၣ်ဟဲဘၣ်ပှၤန့ၣ် ပကမ့ၢ်ဝဲဒၣ်ဒ်တၢ်မၤကွၢ်ပှၤ, ဒီးဒ်န့ၣ်အသိးမ့ၢ်တၢ်လၢအလီၤဘၣ်ယိၣ်ဝဲဒၣ်လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢပှၤစူၢ်က့ၤနာ်က့ၤတၢ်တနီၤနီၤန့ၣ် အတၢ်အိၣ်မူန့ၣ်လဲၤတုၤဝဲဒၣ်လၢတၢ်ကပၤ ဒီးကဲထီၣ်စ့ၢ်ကီးတၢ်လၢ တဘၣ်ဝဲဒၣ်ယွၤအသးစ့ၢ်ကီးန့ၣ်လီၤ. တနီၤနီၤန့ၣ် အသးဒ့ဒီစ့ၢ်ကီးဝဲဒၣ်လၢအတၢ်စူၢ်တၢ်နာ်အဖီခိၣ်န့ၣ်အိၣ်ဝဲဒၣ်လီၤ. ဒ်န့ၣ်အသိး တၢ်လၢအလီၤဘၣ်ယိၣ်ဝဲန့ၣ် မ့ၢ်မနုၤသ့ၣ်တဖၣ်လဲၣ်န့ၣ် တၢတဘီန့ၣ် ပသးဒ့ဒီဝဲဒၣ်လၢယွၤအတၢ်မၤဂ့ၤလၢပဖီခိၣ်, ပသးဒ့ဒီဝဲဒၣ်လၢယွၤအတၢ်မၤဂ့ၤလၢပဖီခိၣ် အဆၢအဘျီန့ၣ် ခီဖျိလၢတၢ်ဆီၣ်သနံး တၢ်တတီတလိၤသ့ၣ်တဖၣ်န့ၣ် ဟဲဘၣ်ပှၤအဃိန့ၣ် တဘျီတခီၣ်န့ၣ် ပသးဒ့ဒီဝဲဒၣ်လၢ ကစၢ်ယွၤဘၣ်မနုၤဃိကဘၣ်ဒုးတူၢ်ပှၤတၢ်ထဲအံၤညါလဲၣ်, ကစၢ်ယွၤန့ၣ်မ့ၢ်အအိၣ်ဒံးအီၤဧါ. အဃိန့ၣ် ပသးပ့ၤနီၣ်ကွံာ်ဝဲဒၣ် ကစၢ်ယွၤအတၢ်မၤဂ့ၤလၢပဖီခိၣ်သ့ၣ်တဖၣ်, ဒီးပသးဒ့ဒီကွံာ်ဝဲဒၣ်လၢ ယွၤတဂၤအံၤန့ၣ်မ့ၢ်အအိၣ်အီၤဧါလဲၣ်န့ၣ် ပဝဲပှၤခရံာ်ဖိသ့ၣ်တဖၣ်ဒၣ်လဲာ်န့ၣ် တၢ်သံကွၢ်အိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးခံမံၤတမံၤန့ၣ် ပသးအဂံၢ်အဘါလီၤစှၤ ဒီးပတၢ်မုၢ်လၢ်သ့ၣ်တဖၣ်ဟါမၢ်ကွံာ်ဝဲဒၣ်, ပသးအဂံၢ်အဘါလီၤစှၤ ဒီးပတၢ်မုၢ်လၢ်သ့ၣ်တဖၣ်န့ၣ် ဟါမၢ်ကွံာ်ဝဲဒၣ်, ပတၢ်သူၣ်ခုသးခုသ့ၣ်တဖၣ်န့ၣ် လီၤမၢ်ကွံာ်ဝဲဒၣ်, ပသးအဂံၢ်အဘါသ့ၣ်တဖၣ်န့ၣ် စှၤလီၤကွံာ်ဝဲဒၣ် ဒ်ပတဲတ့ၢ်လံစ့ၢ်ကီးအသိးလီၤ. တၢ်နးတၢ်ဖှီၣ်တၢ်ကီတၢ်ခဲသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်တမံၤလၢအလီၤဘၣ်ယိၣ်ဝဲဒၣ်န့ၣ်လီၤ. ဖဲလၢလံာ် 1 သ့းစၤလနံ အဆၢဒိၣ် 3 အဆၢဖိ 6 န့ၣ် ပာ်ဖျါန့ၢ်ပှၤ ပတၢ်နးတၢ်ဖှီၣ်သ့ၣ်တဖၣ်န့ၣ် မၤစၢၤပှၤ ဒ်သိးလၢပကဆူၣ်ထီၣ်ဒိၣ်ထီၣ်လၢပတၢ်နာ် ဒ်ပစံးတ့ၢ်လံအသိးလီၤ. တၢ်နးတၢ်ဖှီၣ်လၢပဘၣ်ကွၢ်ဆၢၣ်မဲာ်ဝဲဒၣ်လၢ မုၢ်မဆါတနံၤအံၤ, မုၢ်မဆါတနံၤအံၤမ့ၢ်ဂ့ၤ, လၢပတၢ်စူၢ်တၢ်နာ်အဃိမ့ၢ်ဂ့ၤ, ဒ်န့ၣ်အသိး လၢပတၢ်အိၣ်မူတနံၤဘၣ်တနံၤအဃိမ့ၢ်ဂ့ၤန့ၣ် မၤစၢၤဝဲဒၣ်ပှၤဒ်သိးပကဆူၣ်ထီၣ်ဒိၣ်ထီၣ်ဝဲဒၣ်လၢပတၢ်နာ်အပူၤစ့ၢ်ကီးန့ၣ်လီၤ. မၤစၢၤပှၤဒ်လဲၣ်န့ၣ် မၤစၢၤပှၤဒ်သိး ပကသ့နာ်ဝဲဒၣ်ယွၤအတၢ်သုးတၢ်ကျဲၤသ့ၣ်တဖၣ်, ယွၤအကလုၢ်ကထါ, ယွၤအတၢ်အၢၣ်လီၤ, ယွၤအတၢ်တိာ်, ယွၤအတၢ်စိကမီၤ, ယွၤလၢအမ့ၢ်ဝဲဒၣ်ပတၢ်မ့ၢ်တၢ်စ့ၢ်ကီးန့ၣ်လီၤ. မံၤမံၤတမံၤန့ၣ် ပတတူၢ်ဘၣ်တၢ်ထဲတဂၤဘၣ်, ပတတူၢ်ဘၣ်တၢ်ထဲတဂၤဘၣ်. ဖျါဝဲဒၣ်လၢလံာ် 3 သ့းစၤလနံ အဆၢဒိၣ် 3 အဆၢဖိ 7, 8 န့ၣ်လီၤ. မ့ၢ်စ့ၢ်ကီးလီၤနီၤ. ဘၣ်သ့ၣ်သ့ၣ်န့ၣ် ပမ့ၢ်ကွၢ်က့ၤဝဲဒၣ်တၢ်အိၣ်သး တၢ်မၤအသးလၢဆၢကတီၢ်ခဲအံၤန့ၣ် ပဝဲလၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အပူၤအကျါဒၣ်လဲာ်န့ၣ် ပထံၣ်ဘၣ်ဝဲဒၣ်ပှၤတနီၤနီၤန့ၣ် အဟံၣ်ဖိဃီဖိသ့ၣ်တဖၣ် လီၤမၢ်ကွံာ်ဝဲဒၣ်, တနီၤနီၤန့ၣ် ကဘၣ်ဃ့ၢ်မှံဟးဖျိး, တနီၤနီၤန့ၣ် ခီဖျိလၢတၢ်ဒုးတၢ်ယၤအဃိ တၢ်ဒုးတၢ်ယၤအဃိန့ၣ် သးသမူသ့ၣ်တဖၣ်န့ၣ် ကဘၣ်ယူာ်ထီၣ်ကွံာ်ဝဲဒၣ်န့ၣ် အိၣ်ဝဲဒၣ်အါမး, တနီၤနီၤန့ၣ် ခီဖျိလၢတၢ်ဆူးတၢ်ဆါ လၢနးကလဲာ်အဃိန့ၣ် ကဘၣ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. အဃိ တၢ်လၢတၢ်ကီတၢ်ခဲန့ၣ် ကဟဲဘၣ်ပှၤ ဘၣ်သ့ၣ်သ့ၣ် မုၢ်တနံၤညါအံၤ လၢပဂီၢ်န့ၣ်ကစှၤ, ဘၣ်သ့ၣ်သ့ၣ်လၢဆူညါအဂီၢ်န့ၣ် ကအါန့ၣ် ပတသ့ၣ်ညါဘၣ်. မ့မ့ၢ်လၢနဂီၢ် ခဲအံၤဆၢကတီၢ်ကစူၢ်ဝဲဧါ, ဘၣ်သ့ၣ်သ့ၣ် လၢခံလၢခံန့ၣ်ကစှၤဝဲဧါန့ၣ် ပတသ့ၣ်ညါဘၣ်. အဃိန့ၣ် ပတမ့ၢ်ဝဲဒၣ် ပကဘၣ်သ့ၣ်ညါဝဲဒၣ်လၢ ပတမ့ၢ်ဝဲဒၣ်ပှၤလၢအတူၢ်ဘၣ်တၢ်ထဲတဂၤဘၣ်န့ၣ်လီၤ. ဒီပုၢ်ဝဲၢ်သးဘိသ့ၣ်ဧၢ, ပတတူၢ်ဘၣ်တၢ်ထဲတဂၤဘၣ်. ပမ့ၢ်ဝဲဒၣ်ပှၤသ့ၣ်တဖၣ် လၢအဟဲအိၣ်မူဝဲဒၣ်လၢဟီၣ်ခိၣ်အံၤန့ၣ် ပလဲၤခီဖျိဘၣ်ဝဲဒၣ်တၢ်နးတၢ်ဖှီၣ် ဒီးပတၢ်တူၢ်ဘၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ဒ်သိးသိးစ့ၢ်ကီးန့ၣ်လီၤ. ဒ်န့ၣ်အသိး ခီဖျိလၢပတၢ်တူၢ်ဘၣ် ဒီးလၢပတၢ်နာ်ဂၢၢ်ကျၢၤဝဲအဃိန့ၣ် စီၤပီလူးအနီၢ်ကစၢ်ဒၣ်ဝဲန့ၣ် အဝဲတဲက့ၤဝဲဒၣ်လၢ အဝဲအသးဆူၣ်ထီၣ်က့ၤဝဲ ဖဲလၢအဝဲထံၣ်ဝဲဒၣ် ပှၤသ့းစၤလနံဖိသ့ၣ်တဖၣ် အတၢ်နာ်ဆူၣ်ထီၣ်ဝဲဒၣ်လၢတၢ်ကီတၢ်ခဲအဖီခိၣ်အဃိန့ၣ်လီၤ. မုၢ်မဆါတနံၤအံၤ ပမ့ၢ်လဲၤခီဖျိ ဘၣ်တၢ်ကီတၢ်ခဲ တၢ်နးတၢ်ဖှီၣ်ထဲလဲၣ်ဘၣ်ဆၣ်သနာ်က့န့ၣ်, မ်ပကမ့ၢ်ပှၤသ့ၣ်တဖၣ်လၢအိၣ်ဂၢၢ်ကျၢၤလၢခရံာ်အပူၤ, ပကသူၣ်ဆူၣ်သးဆူၣ်ထီၣ်က့ၤ, ဒီးပကမၤဆူၣ်ထီၣ်က့ၤဝဲဒၣ်ပသးအဂံၢ်အဘါ, ဒီးပကအိၣ်မူရၤလီၤက့ၤဝဲဒၣ် တၢ်လၢအဂ့ၤကတၢၢ် လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ်န့ၣ်, ပှၤဂုၤပှၤဂၤမ့ၢ်ဂ့ၤ, ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်မ့ၢ်ဂ့ၤန့ၣ် ကထံၣ်က့ၤဝဲဒၣ်ပှၤ, ဒီးအသးကဆူၣ်ထီၣ်က့ၤဝဲဒၣ်ခီဖျိလၢပအိၣ်ဂၢၢ်ဆိးကျၢၤဝဲဒၣ်လၢပတၢ်နာ်အဃိန့ၣ်လီၤ. ဖဲလံာ်ယိၤဘးအဆၢဒိၣ် 20 အဆၢဖိ 10 န့ၣ် ပာ်ဖျါန့ၢ်ပှၤ, ဘၣ်ဆၣ်ဒီးသ့ၣ်ညါကျဲလၢယပူၤလီၤ. တုၤအမၤကွၢ်ယၤဝံၤဒီး ယကဟဲထီၣ်ဒံးထူဧိၤလွဲဧိၤအသိးန့ၣ်လီၤ. ဘၣ်သ့ၣ်သ့ၣ်န့ၣ် တၢ်ကီတၢ်ခဲ ဖဲတၢ်ကီတၢ်ခဲဘၣ်ပှၤအခါန့ၣ် ကမ့ၢ်ဝဲဒၣ် တၢ်မၤကွၢ်ပှၤ, ဒ်သိးမုၢ်တနံၤန့ၣ် ပကကဲထီၣ်က့ၤဒံးတၢ်လၢအလုၢ်ဒိၣ်ပှ့ၤဒိၣ် ဒ်သိးထူတခါအသိးစ့ၢ်ကီးန့ၣ်လီၤ. အဃိန့ၣ်ဒီးဒီပုၢ်ဝဲၢ် သးဘိခဲလၢာ်သ့ၣ်သုဧၢ, လၢခံကတၢၢ်န့ၣ် ပအဲၣ်ဒိးဟ့ၣ်ဂံၢ်ဘါလိာ်သကိးပသးဒ်အံၤလီၤ. ပတၢ်နးတၢ်ဖှီၣ်အံၤန့ၣ်ဘၣ်ပှၤ, ဘၣ်ဆၣ်ဒီး ဒ်သိးဒီးပလဲၤခီဖျိကန့ၢ်ကသ့အဂီၢ်န့ၣ် ပကဘၣ်သုးဘူးဝဲဒၣ်ပသးဆူယွၤအအိၣ်, အန့ၣ်မးန့ၣ် ယွၤကအိၣ်ဘူးဒီးပှၤထီဘိ, ဒီးကဒုးဆူၣ်ထီၣ်ပှၤ, ဒီးကဟ့ၣ်ပှၤ နီၢ်ခိနီၢ်သးဂံၢ်ဘါထီဘိန့ၣ်လီၤ. ဒီးဒ်န့ၣ်အသိး တၢ်ခံးတၢ်နၤမ့ၢ်အိၣ်ဘၣ်ဆၣ်သနာ်က့န့ၣ် မုၢ်တနံၤန့ၣ် တၢ်ကပီၤန့ၣ်ကအိၣ်ဝဲဒၣ်လီၤ. တၢ်အၢၣ်မ့ၢ်အိၣ်ဘၣ်ဆၣ်သနာ်က့န့ၣ် မုၢ်တနံၤန့ၣ် အတၢ်ကပီၤန့ၣ် ကဆဲးလီၤဘၣ်ဝဲဒၣ်ပဝဲကိးဒံနီၢ်ဂၤဒဲးန့ၣ်လီၤ. ဒီးတၢ်ကီတၢ်ခဲတၢ်နးတၢ်ဖှီၣ်မ့ၢ်ဝံၤဒီး ပကကဲထီၣ်ဝဲဒၣ်ဒ်ထူလၢအလုၢ်ဒိၣ်ပှ့ၤဒိၣ်ဝဲဒၣ်လၢပှၤဂုၤပှၤဂၤအဂီၢ်, အလုၢ်ဒိၣ်ပှ့ၤဒိၣ်ဝဲဒၣ်လၢဟီၣ်ခိၣ်အဂီၢ်, အလုၢ်ဒိၣ်ပှ့ၤဒိၣ်ဝဲဒၣ်လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ် ဒီးပဝဲကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ် ဖဲတၢ်ကီတၢ်ခဲတၢ်နးတၢ်ဖှီၣ်မ့ၢ်ဘၣ်ပှၤထဲလဲၣ်ဘၣ်ဆၣ်သနာ်က့န့ၣ် မ်ပကမ့ၢ်ပှၤသ့ၣ်တဖၣ်လၢအိၣ်ဂၢၢ်ကျၢၤဝဲဒၣ်လၢခရံာ်အပူၤထီဘိတဘိယူၢ်ဃီန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲး, ဒီးကဟ့ၣ်က့ၤပှၤနီၢ်ခိနီၢ်သးဂံၢ်ဘါကိးဒံနီၢ်ဂၤဒဲးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါန့ၣ်တက့ၢ်. တၢ်ဘျုး.